ကိးဂၤဒဲး, တၢ်ဘျုးဒိၣ်မးအဆိကတၢၢ် ပစံးဘျုးကစၢ်ယွၤ လၢအပာ်မူဒံးပှၤ လၢပကအိၣ်သကိးလီၤပသး ရၤလီၤဘၣ်ကစၢ်ယွၤအကလုၢ်ကထါ, ဒီးတနံၤညါအံၤ ယွၤလၢအကတဲာ်ကတီၤတၢ်ဆိၣ်ဂ့ၤလၢပဝဲသ့ၣ်ကိးဂၤဒဲးအဂီၢ်, မ်ပကမၤန့ၢ်အီၤ, မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အဆိပဃ့တၢ်ဆိၣ်ဂ့ၤ. ယွၤပကစၢ်ဧၢ, တဂီၤနၣ်ရံၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်, အဃိဒီးကစၢ်ယွၤအကလုၢ်ကထါန့ၣ် မ့ၢ်သးဂံၢ်အဘါ နီၢ်ခိဂံၢ်ဘါ တၢ်ဂံၢ်တၢ်ဘါခဲလၢာ်လၢပဂီၢ်လီၤ. လိၣ်ဒၣ်လၢပကနၢ်ပၢၢ်အီၤလီၤ. ဘၣ်ဆၣ်လၢပဂံၢ်ပဘါဒီးပတၢ်ကူၣ်တၢ်ဆး ပနၢ်ပၢၢ်ပဝဲတသ့ဘၣ်အဃိဒီး, ပဃ့ကညးဒ်သိးနသးအံၤ ကဒုးနၢ်ပၢၢ်ဝဲသ့ၣ်ကိးဂၤဒဲး ဒီးကကဲထီၣ်သးဂံၢ်ဘါ, ဒီးပအးလီၤတၢ်ရဲၣ်တၢ်ကျဲၤအံၤလၢကစၢ်အစုပူၤ ခီဖျိခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ယိၤဟၣ်အဆၢဒိၣ် 14 အဆၢဖိ 16, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်တနံၤညါအံၤ ပဝဲသ့ၣ်ပှၤလၢစူၢ်က့ၤနာ်က့ၤအီၤကိးဂၤဒဲး, ဒီးယကဃ့တၢ်လၢပၢ်, ဒီးကဟ့ၣ်သုလၢပှၤမၤစၢၤတၢ် လၢအဂၤတဂၤဒ်သိးအကအိၣ်ဒီးသုလီၤဆူလီၤယိာ်လီၤ. ဖဲအဝဲကတိၤတၢ်အဆၢကတီၢ်ဒ်န့ၣ် အဲၣ်ဒိးတဲဝဲဒၣ် အပျဲၢ်အဘီၣ်လၢအဃုထၢဝဲသ့ၣ်တဖၣ်, ဘၣ်ဆၣ်သနာ်က့ဒီး တနံၤညါအံၤ ပနၢ်ပၢၢ်သ့လၢကယဲၢ်မ့ၢ် ပှၤလၢအစူၢ်က့ၤနာ်က့ၤအီၤကိးဂၤဒဲးအဂီၢ် အဝဲတၢ်အၢၣ်လီၤလီၤ. အဃိဒီး ယိၤဟၣ် 14 ဆၢဖိ 16 ဝဲအံၤန့ၣ် မ့ၢ်ဝဲဒၣ်တၢ်အၢၣ်လီၤလၢခရံာ်ဖိတဂၤအတၢ်မၤနၢၤအတၢ်ခူသူၣ်လီၤ. ဆိကမိၣ်ကွၢ်လီၤတံၢ်လီၤဆဲး, မတၤတဂၤလၢပှၤအၢၣ်လီၤအီၤလၢ ယကဆှၢလီၤန့ၢ်သုပှၤမၤစၢၤတၢ်တဂၤ လီၤထူလီၤယိာ်အိၣ်ဧါ. တအိၣ်ဘၣ်. အိၣ်ဒၣ်လၢပဝဲသ့ၣ်နၤဒီးယၤ ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. အဃိဒီးတနံၤညါအံၤ ပဝဲသ့ၣ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပတမ့ၢ်ဖိၣ်ဃဲဘၣ်. တနံၤညါအံၤ ပှၤလၢအကမၤစၢၤပှၤန့ၣ် တမ့ၢ်လၢ ပဃ့တဘျီဟဲတဘျီဟဲဘၣ်. ကအိၣ်ဒီးပှၤလီၤထူလီၤယိာ်ဝဲအံၤန့ၣ် မ့ၢ်ဝဲဒၣ် ယွၤလၢအအုၣ်က့ၤခီၣ်က့ၤပှၤ အၢၣ်လီၤဃာ်ပှၤလီၤတံၢ်လီၤဆဲးအဃိဒီး ပှၤခရံာ်ဖိအတၢ်မၤနၢၤအတၢ်ခူသူၣ်န့ၣ် မ့ၢ်လံာ်စီဆှံတဆၢအံၤလီၤ. အဃိပမ့ၢ်တနၢ်ပၢၢ်လံာ်စီဆှံတဆၢအံၤ အခီပညီဒီး ပကဲပှၤခရံာ်ဖိ ပရှုံးဒီးကစၢ်ခရံာ်လၢအအုၣ်က့ၤခီၣ်က့ၤပှၤတဂၤစ့ၢ်ကီး အမဲာ်ထံလီၤကိးနံၤဒဲးလီၤ. အမဲာ်တမုာ်အသးတမုာ်ဘၣ်. ယအိၣ်ဒီးသု ယဆိကမိၣ်မးကဖဲထံထီၣ်အဆၢကတီၢ်န့ၣ် ထံထီၣ်ရူၤရူၤ ထံထီၣ်ချ့ဒိၣ်မးအခါန့ၣ် ကစၢ်ယ့ၣ်ၡူးခရံာ်မွဲလီၤခံဘျီတဘျီဒီး ပှၤခရံာ်ဖိကအိၣ်တ့ၢ်အါကံလီၤ. ဘၣ်မနုၤအဃိလဲၣ်န့ၣ် အသးအိၣ်လၢအတၢ်ဖိတၢ်လံၤလီၤ. အသးအိၣ်လၢအတၢ်ဖိတၢ်လံၤန့ၣ် ကတီၢ်ထီၣ်ဝဲအသီတပတီၢ်ဒီး ထံအသီတပတီၢ်အ့ၣ် ဒီးတီၢ်ဒ့ၣ်တီၢ်ကမၣ်လီၤသး တီၢ်ဃ့တၢ်မၤစၢၤနီၤ တၢ်အံၤ ဖဲန့ၣ်အဆၢကတီၢ်ကစၢ်ခရံာ်မ့ၢ်ဟဲမး, တမ့ၢ်လၢအတနုာ်ဘၣ်မူခိၣ်အဘီအမုၢ်ဘၣ်နီၤ, နုာ်ဘၣ်မူခိၣ်အဘီအမုၢ် အခွဲးအယာ်အိၣ်ဘၣ်ဆၣ် တလဲၤဝဲဘၣ် သးစဲဟီၣ်ခိၣ်အဃိဒီး ကအိၣ်တ့ၢ်သ့ၣ်တဖၣ် အါမးန့ၣ်ယထံၣ်ဘၣ်. အဃိတနံၤညါ ယၤလူၤရှင်းက့ၤပြဿနာဝဲအံၤလီၤ. ယၤတဲအီၤ နဒ်န့ၣ်ဧါ, နမ့ၢ်ဒ်န့ၣ်ပလီၢ်နသးပာ်တ့ၢ်, တနံၤညါအံၤ ပကဘၣ်ဟ့ၣ်ဂံၢ်ဟ့ၣ်ဘါလီၤပသးလီၤ. ဘၣ်မနုၤအဃိလဲၣ် ပပာ်မီထိၣ်လၢအမ့ၢ်ဝဲဒၣ် ဧ့ၤဘြံၤ အဆၢဒိၣ် 3 အဆၢဖိ 12 န့ၣ် တဲဝဲဒၣ်, ပလီၢ်သုသး, ဒ်သိးသးအၢလၢကဟဲလ့ပစီသုဒီး သုတဟးထီၣ်ဘၣ်လၢကစၢ်အပူၤတဂ့ၤ. မ့ၢ်ဝံၤဘၣ်န့ၣ် အဆၢဖိ 13 န့ၣ် တဲဝဲဒၣ် ဟးဟ့ၣ်ဂံၢ်ဟ့ၣ်ဘါလီၤသုသးနီၤ, ဒုးသ့ၣ်နီၣ်လီၤသုသးနီၤ. အဃိဒီးတနံၤညါအံၤမ့ၢ်ဝဲဒၣ်ပၢ်ဝဲသ့ၣ်နီၤ အမူပမူပဒါဖးဒိၣ်တခါလီၤနီၤ. ဘၣ်မနုၤန့ၣ် ခီဖျိလၢတၢ်ကွၢ်ဆၢၣ်မဲာ်ဒ်အံၤအဃိန့ၣ် သးသ့ၣ်တဖၣ်အံၤ တၢ်လ့ပစီဘၣ်ဒီး အဲၣ်ဒိးဟးထီၣ်ကွံာ်လၢကစၢ်အအိၣ်, အဲၣ်ဒိးတီၢ်ဒ့ၣ်တီၢ်ကမၣ်ကစၢ်သ့ၣ်တဖၣ် ပထံၣ်ဘၣ်အါမးနီၤ, တထံၣ်ဘၣ်အါမး. အနီၢ်နီၢ်တခီန့ၣ် တနံၤညါအံၤ ပှၤလၢအမၤစၢၤပှၤနီၤ, ပတၢ်အိၣ်ဖှိၣ်တၢ်လုၢ်သ့ၣ်တဖၣ်န့ၣ် လီၢ်လံၤလံ, ကဟးဂီၤလီၤ, ကဟးအုၣ်ဟးဂီၤလီၤ, ပကဘၣ်ပှ့ၤအသီလီၤန့ၣ် ပဝဲသ့ၣ်အီၤန့ၣ် ပအဲၣ်အီၤအဃိဒီး တနံၤညါအံၤ မၤဟးဂီၤပှၤလၢကဟ့ၣ်ပှၤတၢ်အသီအဂီၢ်, ပှၤလၢအမၤစၢၤပှၤဝဲအံၤန့ၣ် အိၣ်ဒီးပှၤလီၤထူလီၤယိာ်န့ၣ် တၢ်အၢၣ်လီၤအိၣ်လံ မ်လိၣ်လၢမ့ၢ်ပသ့ၣ်ညါကစီဒီဧါနီၤ. အဃိဒီးတနံၤညါအံၤ မ့မ့ၢ်ပှၤလၢအတနာ်ခရံာ်သ့ၣ်တဖၣ်အဂီၢ်မး ပှၤလၢအအၢၣ်လီၤတၢ်ဒ်သိးအဂီၢ်တအိၣ်ဘၣ်. အဃိဒီးအဝဲသ့ၣ်ဘၣ်သန့ၤသးလၢပှၤကညီ, ဘၣ်သန့ၤသးလၢအပှၤကဲဒိၣ်, ဘၣ်သန့ၤသးလၢအတၢ်ကူၣ်တၢ်ဆး, ဘၣ်ပလီၢ်ဆိဘၣ်ဆၢတၢ်, တမ့ၢ်ပှၤလၢတစူၢ်က့ၤနာ်က့ၤတၢ်. ဘၣ်ဆၣ်ဝဲပှၤလၢအစူၢ်က့ၤနာ်က့ၤတၢ်အံၤ ကစၢ်အၢၣ်လီၤဃာ်ပှၤကကနန, ယကဃ့လၢယပၢ်အအိၣ်နီၤ, ယကဟ့ၣ်လီၤသု ပှၤလၢအမၤစၢၤတၢ်တဂၤန့ၣ်, ဒီးပှၤလၢအကမၤစၢၤပှၤဝဲအံၤန့ၣ် ကိးဆၢကတီၢ်ဒဲးပတဲအီၤသ့လီၤ. လၢတၢ်လီၢ်ကိးပူၤဒဲးစ့ၢ်ကီးပတဲအီၤသ့လီၤ. အခီပညီ ယပၢ်တချုးဒံးဘၣ်, ဘၣ်တဘျီဃီ ယတၢ်ဂ့ၢ်ဖိတစဲး ယအဲၣ်ဒိးကတိၤတၢ်ဒီးသရၣ်ဒိၣ်, ယဟဲခီတံာ်တာ် 2 နၣ်ရံၣ်, ဘၣ်မနုၤအဃိလဲၣ်န့ၣ် ခီဖျိလၢဖဲအံၤန့ၣ် မၤဝဲဒၣ် တၢ်ရဲၣ်တၢ်ကျဲၤအိၣ်တခါ, ဒီးတၢ်ရဲၣ်တၢ်ကျဲၤဝံၤဒီးဘၣ်လဲၤလီၤတၢ်တခါ, ယသးကတိၤတၢ်ဒီးအီၤတဖျၢၣ်ခံဖျၢၣ်လီၤ, ဘၣ်သးတချုးဘၣ်. ဘၣ်ဆၣ်တနံၤညါအံၤ ပှၤလၢအမၤစၢၤပှၤအဝဲအံၤလၢကစၢ်ယွၤ, ကစၢ်ယ့ၣ်ၡူးခရံာ်ဃ့န့ၢ်ပှၤလၢပၢ်ဒီးအိၣ်ဒီးပှၤခဲအံၤန့ၣ်, ကိးဆၢကတီၢ်ဒဲး, ဖဲပလိၣ်ဘၣ်အီၤကိးဆၢကတီၢ်ဒဲးန့ၣ် ပဃ့အီၤသ့လီၤ. ဒီးတၢ်လီၢ်ကိးပူၤဒဲး, ပမ့ၢ်အိၣ်လၢဃိာ်ပူၤလဲၣ်သ့လီၤ, ပမ့ၢ်အိၣ်လၢထံကျါလဲၣ်သ့လီၤ, ပသရၣ်ဒိၣ်တဲ တၢ်အိၣ်လၢထံ 16 ဘ့ၣ်ဖီလာ်လၢတၢ်တဲအီၤအတၢ်နၢ်ဟူဒဲး, လီၤကမၢကမၣ်, လၢတၢ်ဖဲလဲၣ်ဖဲလဲၣ်အပူၤန့ၣ် သ့ဝဲဒၣ်ခဲလၢာ်လီၤ. ဒီးတလိၣ်လၢပဟ့ၣ်အပှ့ၤဘၣ်, တလိၣ်လၢတၢ်မနုၤမးဘၣ်, ပဃ့အီၤသ့, အဝဲကမၤစၢၤပှၤလီၤ, အဝဲကမၤစၢၤပှၤလီၤ. အဃိဒီးတနံၤညါအံၤ ပဝဲသ့ၣ်ခရံာ်ဖိကိးဂၤဒဲးအဂီၢ် ကစၢ်ယွၤအတၢ်အၢၣ်လီၤလၢအမ့ၢ်ဝဲဒၣ်သးစီဆှံလၢအကမၤစၢၤပှၤဝဲအံၤန့ၣ်, မ့ၢ်ပလဲၤပာ်အီၤဖဲလဲၣ်, လၢတၢ်ကီတၢ်ခဲပူၤပကဘၣ်သးအုး, မ့ၢ်ပလဲၤပာ်အီၤဖဲလဲၣ်, လၢတၢ်ကီတၢ်ခဲပူၤန့ၣ် ပတလီၤဆီကဲၣ်ဆီဒီးပှၤလၢတစူၢ်က့ၤနာ်က့ၤတၢ်. အဃိတနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်န့ၣ် မ့ၢ်ပဂံၢ်ပဘါ, မ့ၢ်ပဂံၢ်ပဘါ. အဲၣ်ဒိးတဲဝဲဒၣ်ဟီၣ်ခိၣ်နီၤ တမ့ၢ်တၢ်အဂၢၢ်အကျၢၤဘၣ်, တၢ်လၢယဟ့ၣ်သုဒီးယဟ့ၣ်လီၤ, တလိၣ်လၢသုကဘၣ်သးစဲအီၤထဲန့ၣ်ဘၣ်. အဃိဒီးယနၢ်ပၢၢ်နီၤ တဖျးမဲာ်, တၢ်လၢတဖျးမဲာ်န့ၣ် ချ့ဝဲဒၣ်ဒိၣ်မးလီၤ. တဖျးမဲာ်အပူၤန့ၣ် နတပိာ်အခံန့ၣ် နကအိၣ်တ့ၢ်ကိးဂၤဒဲးလီၤ. တမ့ၢ်လၢတလဲၤကိးနၤဘၣ်နီၤ, မ့ၢ်လၢနသးစဲဟီၣ်ခိၣ် နတၢ်ဖိတၢ်လံၤနီၤ, တၢ်ဖိတၢ်လံၤ. အဃိန့ၣ် ယဆိကမိၣ် တညီဘၣ်, တနံၤညါအံၤပှၤကလဲၤပိာ်ကစၢ်ခံ တၢ်ဟဲခံဘျီတဘျီအဃိန့ၣ် ဒ်သိးပှၤကပိာ်အဂီၢ်န့ၣ် တနံၤညါအံၤ မၤကွၢ်မၤကဆှီက့ၤပှၤ သိၣ်ပှၤသီပှၤနီၤ, အဝဲအံၤန့ၣ် ပကဘၣ်သ့ၣ်ညါ တမ့ၢ်တၢ်သးဟးဂီၤအလီၢ်နီတခါဘၣ်နီၤ. အဃိဒီး ဘၣ်ဆၣ်ပှၤခရံာ်ဖိအါဂၤန့ၣ် တနၢ်ပၢၢ်ဝဲဒၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်အဃိဒီး မၤသးဒ်သိးဖိၣ်ဃဲ, မၤသးဒ်သိးပှၤမၤစၢၤအီၤသ့ၣ်တဖၣ်တအိၣ်လီၤ. အဃိအဆိကတၢၢ် ပကဘၣ်သ့ၣ်ညါဝဲဒၣ်သးစီဆှံတၢ်မ့ၢ်တၢ်နီၤ. ပမ့ၢ်ကွၢ်လၢယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 4 ဖဲန့ၣ် ပကသ့ၣ်ညါဝဲဒၣ်နီၤ. တဲဝဲဒၣ် လၢထံလၢသီန့ၣ်တၢ်အကလုၢ်, တၢ်လၢတၢ်အကလုၢ်န့ၣ် တမ့ၢ်ဝဲဒၣ်ယွၤ ဒီးတၢ်အကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်အကလုၢ်န့ၣ် အဝဲတ့လီၤတၢ်ခဲလၢာ်, ဒီးလၢတၢ်ကလုၢ်ကိးညါပူၤန့ၣ် တဲဝဲဒၣ်တၢ်အသးအိၣ်, ဒီးတၢ်အသးန့ၣ်မ့ၢ်ဝဲဒၣ် တၢ်အစိကမီၤလၢပှၤကညီအဂီၢ်, တၢ်အကပီၤလၢပှၤကညီအဂီၢ်ဒီးနီၤ. အဃိဒီးတနံၤညါအံၤ လၢထံလၢသီ, လၢထံလၢသီအမဲာ်ညါန့ၣ် တၢ်မနုၤမးတအိၣ်ဘၣ် ပနၢ်ပၢၢ်သ့လီၤ. ဒီးတၢ်အကလုၢ်, ခီဖျိလၢတၢ်အကလုၢ်အိၣ်အဃိန့ၣ် တၢ်အကလုၢ်အကစၢ်န့ၣ်အိၣ်ဝဲလီၤ. အဃိဒီးတၢ်အကလုၢ်အကစၢ်န့ၣ်မ့ၢ်ဝဲဒၣ်ပၢ်, ဒီးတၢ်အကလုၢ်န့ၣ်မ့ၢ်ဝဲဒၣ်တၢ်ကလုၢ်လၢပစံးတၢ်ဒိမ့ၢ်ဝဲဒၣ်ဖိ ဟဲလီၤလၢဟီၣ်ခိၣ်, ဒီးလၢတၢ်ကလုၢ် ဝဲပတၢ်ကလုၢ်အံၤန့ၣ် ပမ့ၢ်တဲလၢတၢ်ကပီၤကဲထီၣ်တကဲထီၣ်ဘၣ်. ဘၣ်မနုၤန့ၣ် ပတၢ်ကလုၢ်ကိးညါပူၤန့ၣ် သးလၢအအိၣ်ဒီးအစိကမီၤလၢအမ့ၢ်သးစီဆှံတအိၣ်ဘၣ်. ဘၣ်ဆၣ်ကစၢ်အကလုၢ်ကိးညါပူၤန့ၣ် အဆၢဖိ 4 န့ၣ် တဲဝဲဒၣ် လၢတၢ်အကလုၢ်အပူၤန့ၣ် တၢ်အသးအိၣ်ဒီးတၢ်အသးန့ၣ်မ့ၢ်ဒၣ်တၢ်ကပီၤလၢပှၤကညီအဂီၢ် အဝဲအံၤန့ၣ် မ့ၢ်ဝဲဒၣ်ယွၤအသးစီဆှံ. အဃိဒီးတၢ်လၢသးစီဆှံန့ၣ်မ့ၢ်ဝဲဒၣ် ယွၤသၢဂၤတဂၤဃီ. အဃိန့ၣ် ပတူၢ်လိာ်အီၤထဲပၢ် ပတူၢ်လိာ်ဖိ ပတတူၢ်လိာ်အီၤတသ့ဘၣ်. ပတူၢ်လိာ်ထဲသး ပတတူၢ်လိာ်ပၢ်ဒီးဖိတသ့စ့ၢ်ကီးဘၣ်. ပကဘၣ်တူၢ်လိာ်တၢ်သၢမံၤအံၤ ဒီးအဝဲကမၤသကိးတၢ် ဖဲပၢ်ကတိၤလီၤတၢ်န့ၣ်မ့ၢ်ဝဲဒၣ်တၢ်အကလုၢ်, ဒီးတၢ်အကလုၢ်လၢပၢ်ကတိၤလီၤကဘၣ်ကဲထီၣ်ဝဲဒၣ်အဂီၢ်န့ၣ် သး, သးဝဲန့ၣ်န့ၣ် ဒုးကဲထီၣ်ဝဲဒၣ်လၢအစိကမီၤ. အဃိဒီးတနံၤညါအံၤ သးဝဲန့ၣ်န့ၣ် ကစၢ်ယွၤပာ်ဃာ်လၢပပူၤ, ဒီးပၢ်ကကတိၤလီၤတၢ်လၢကစၢ်ခရံာ်ဝဲန့ၣ်န့ၣ် တၢ်ခဲလၢာ်န့ၣ်ကဘၣ်ကဲထီၣ်အသး. အဃိဒီးတနံၤညါအံၤ မ့ၢ်ဝဲဒၣ်တၢ်တခါလၢဒုးကပီၤထီၣ်ဝဲဒၣ်ပှၤကညီအမဲာ် ဒ်သိးကနၢ်ပၢၢ်ဝဲဒၣ်ကစၢ်ယွၤအကလုၢ်ကထါသ့ၣ်တဖၣ်ရှဲရှဲလဲလဲနီၤ. တုၤနဒိးအးလီၤနသးလၢယွၤအသးလၢအအိၣ်ဒီးနၤဒီးနဖးကစၢ်ယွၤအကလုၢ်ကထါန့ၣ် နနၢ်ပၢၢ်ရှဲရှဲလဲလဲလီၤ. ဒီး ပကဘၣ်ပာ်သူၣ်ပာ်သးတခါလၢ ကစၢ်ယွၤအကလုၢ်ကထါတဆၢဘၣ်တဆၢလၢကစၢ်ယွၤဒုးနၢ်ပၢၢ်ပှၤန့ၣ် တဂၤဒီးတဂၤကတဒ်သိးဘၣ်. ခီဖျိလၢပတၢ်အိၣ်တၢ်ဆိး, ခီဖျိလၢပထံပကီၢ်ပတၢ်အုၣ်အသး, ဒီးခီဖျိလၢပဝဲသ့ၣ်သ့ၣ်တဖၣ်ပန့ဆၢၣ်ဒီး ပမၤလိတၢ်အပတီၢ်ဒီးပ background အဃိန့ၣ် တဂၤတဂၤကစၢ်ယွၤဒုးနၢ်ပၢၢ်ပှၤတဒ်သိးဘၣ်. လၢတၢ်တဒ်သိးအဝဲအံၤအဖီခိၣ်န့ၣ် မ်ပသုတလီၤမုၢ်လီၤဖးတဂ့ၤန့ၣ် အဝဲအံၤမ့ၢ်တၢ်တခါလၢပကဘၣ်သ့ၣ်ညါအီၤအဒိၣ်ကတၢၢ်လီၤ. ပှၤတနီၤနီၤန့ၣ် အဲၣ်ဒိးတဲဒၣ်ဝဲလီၤလၢ အဝဲအံၤမးဘၣ်, ယတၢ်န့ၣ် ယနၢ်ဟူကစၢ်ယွၤကတိၤတၢ်ဒီးယၤအဃိန့ၣ် နီၤနီၤန့ၣ် လၢဝံအစိၤအခါန့ၣ် ကစၢ်ယွၤကတိၤတၢ်ဒီးဝံထဲတဂၤဒ်မ့ၢ်န့ၣ်, ဘၣ်ဆၣ်တနံၤညါအံၤ နၤဒီးယၤန့ၣ် ယွၤအသးအိၣ်ဒီးပှၤလၢကကတိၤတၢ်ဒီးပှၤကိးဂၤဒဲးအဃိန့ၣ် လံာ်စီဆှံတဆၢဘၣ်တဆၢအဖီခိၣ်န့ၣ် ကတဲပှၤတဒ်သိးဘၣ်. ကတဲယၤ တနံၤညါအံၤယဘၣ်လဲၤလၢဝ့ၢ်တကူၣ်, ကတဲဝဲဒၣ်သရၣ်စၣ်လၢတနံၤညါအံၤနဘၣ်လဲၤလၢမါဒလ့န့ၣ်, သရၣ်စၣ်ဒီးယၤပမ့ၢ်အ့ၣ်လိာ်ပသးဒ်ပသးကမၤဒ်လဲၣ်. ပပၢ်တဂၤဃီလီၤမၢပှၤတဒ်သိးဘၣ်. ဘၣ်မနုၤလဲၣ် အတၢ်မူထီၣ်ကဲထီၣ်ကမၤလၢဝ့ၢ်တကူၣ်အဂီၢ်မၢယၤ, တၢ်မူထီၣ်ကဲထီၣ်ကမၤလၢမါဒလ့အဂီၢ်မၢသရၣ်စၣ်. ဘၣ်ဆၣ်သနာ်က့ဒီးသရၣ်စၣ်ကတဲဝဲဒၣ်လၢနပၢ်န့ၣ် မၢနလဲၤလၢဝ့ၢ်တကူၣ်န့ၣ် တမ့ၢ်နပၢ်ဘၣ်, နတၢ်ကမၣ် ယတၢ်မၤဘၣ်. ယမ့ၢ်တဲလၢ ယပၢ်မၢယၤလၢဝ့ၢ်တကူၣ်အဃိန့ၣ် မၢနၤမါဒလ့န့ၣ်တဘၣ်ဘၣ်, ယၤမၤဘၣ်ဒုး အိၣ်ဒၣ်တၢ်လီၤမုၢ်လီၤဖး, တၢ်လီၤမုၢ်လီၤဖး. အဃိတနံၤညါအံၤ ယွၤအသးလၢအအိၣ်ဒီးပှၤဝဲအံၤန့ၣ် ဒုးနၢ်ပၢၢ်ဘၣ်ကစၢ်ယွၤကလုၢ်ကထါရှဲရှဲန့ၣ် တမ့ၢ်လၢပကဘၣ်ပာ်ထီၣ်ထီပသးဒီး တမ့ၢ်လၢပကဘၣ်တဲလၢ ယတၢ်ဘၣ်ဘၣ်. မ့ၢ်ဒၣ်လၢဒ်အဒုးနၢ်ပၢၢ်ယၤအသိး ယကဘၣ်မူထွဲလီၤ. အဝဲအံၤန့ၣ်တၢ်ခဲလၢာ်ကမၤသးဘၣ်လီၤဘၣ်စးလီၤ. ဒီးယွၤအသးဝဲန့ၣ် ဒုးစဲဘူးပှၤဒီးခရံာ်, ဒုးစဲဘူးပှၤဒီးခရံာ်, ခရံာ်လၢအမ့ၢ်ဝဲဒၣ်စပံးမုၢ်ဒီးပှၤလၢအဒ့န့ၣ် လၢပဂံၢ်ပဘါပစဲဘူးတသ့ဘၣ်. မ့ၢ်ဒၣ်ယွၤအသးဒုးစဲဘူးပှၤလီၤ. တနံၤညါအံၤ နစဲဘူး နတစဲဘူးန့ၣ် နသ့ၣ်ညါလီၤနသးသ့လၢ နချုးလၢမုၣ်ကီၤလံၢ်အဂီၢ်ဧါ, နတချုးလၢမုၣ်ကီၤလံၢ်အဂီၢ်လၢၤဧါ. တနံၤညါအံၤ နမ့မ့ၢ်ဒ့တဒ့လၢစဲဘူးလီၤသးဒီးထူၣ်န့ၣ် နတချုးလၢမုၣ်ကီၤလံၢ်အဂီၢ်လၢၤဘၣ်. လၢမုၣ်ကီၤလံၢ်အဂီၢ် နတၢ်ဆၢကတီၢ်တအိၣ်လၢၤဘၣ်. ဘၣ်မနုၤအဃိလဲၣ်, အဝဲယွၤနုာ်တၢ်လၢကစၢ်ယွၤအတၢ်ဖံးတၢ်မၤအဂီၢ်လီၤ. တနံၤညါအံၤလၢကစၢ်ယွၤ နမ့ၢ်ခရံာ်ဖိဘၣ်ဆၣ်လၢကစၢ်ယွၤအဂီၢ် နတၢ်ဆၢကတီၢ်တအိၣ်ဘၣ်. မ့မ့ၢ်လၢမုၣ်ကီၤလံၢ်အဂီၢ် နတၢ်ဆၢကတီၢ်မၤဒ်အဝဲအံၤန့ၣ် ယွၤအသးန့ၣ်တမၤတၢ်ဘၣ်, တဒုးစဲဘူးနၤဒီးဒ့ဒံးဘၣ်. အဂၤတခါန့ၣ်မ့ၢ်ဝဲဒၣ် ယွၤလၢအကအိၣ်ဒီးပှၤလၢအကမၤစၢၤပှၤ ဒ်သိးတၢ်လၢပမၤအီၤတန့ၢ် လၢပမူထွဲအီၤတန့ၢ်သ့ၣ်တဖၣ်နီၤ. အဝဲအံၤန့ၣ် ပထံၣ်ဘၣ်လီၤတံၢ်လီၤဆဲးလံာ်စီဆှံပာ်ဖျါဝဲဒၣ်နီၤ, တၢ်ပျၢ်ပှၤတၢ်ဒဲးဘးန့ၣ် မ့ၢ်ဒၣ်သးစီဆှံအတၢ်မၤစၢၤအဃိလီၤ. လၢပှၤကညီအဂံၢ်အဘါန့ၣ် လ့ၤတက့ၤတန့ၢ်ဘၣ်, တန့ၢ်လ့ၤတက့ၤဘၣ်. မ့ၢ်န့ၢ်န့ၣ် ကစၢ်ယ့ၣ်ၡူးခရံာ်တဟဲလီၤဒီးတူၢ်တၢ်ဒီးတဆှၢလီၤစ့ၢ်ကီးပှၤ ပှၤမၤစၢၤတၢ်ဝဲအံၤဘၣ်. ပှၤမၤစၢၤတၢ်ဝဲအံၤန့ၣ် အဲၣ်ဒိးမၤစၢၤပှၤဒ်သိး ပကသူၣ်ထီၣ်သးထီၣ်လၢသးအတၢ်သၣ်သ့ၣ်တဖၣ်အဂီၢ်လီၤ. သးအတၢ်သၣ်အံၤ ပဂုာ်ကျဲးစၢးမၤအီၤတန့ၢ်လ့ၤတက့ၤဘၣ်. မ့ၢ်ဒၣ်သးဝဲအံၤန့ၣ် ပဘၣ်ပျဲအဝဲပၢပၢၢ်ဘၣ်ဒီးအဝဲကမၤစၢၤပှၤလီၤ. တုၤပကိးထီၣ်မံၤယ့ၣ်ၡူးန့ၣ် လၢတၢ်နာ်အခါန့ၣ် တၢ်ခဲလၢာ်န့ၣ် အဝဲကမၤလၢပှဲၤန့ၢ်ပှၤ ကမၤစၢၤန့ၢ်ပှၤ တဘျီဃီန့ၣ် ပသမၢအီၤအလီၢ်တအိၣ်ဘၣ်. ဘၣ်ဆၣ်သနာ်က့ဒီး တၢ်လၢပကဘၣ်သ့ၣ်ညါန့ၣ် ပစပံးထံလီၢ်လံၤ တလၢာ်ဒံးအခါဒီး မံၤယ့ၣ်ၡူးတမၤဝဲဒၣ်စပံးထံအသီဒံးဘၣ်. နတၢ်ကူၣ်တၢ်ဆးဖိသ့ၣ်တဖၣ် မ့ၢ်အိၣ်ဒံးဘၣ်ဖုးန့ၣ် နဃ့တၢ်လၢမံၤယ့ၣ်ၡူးဘၣ်ဆၣ် မံၤယ့ၣ်ၡူးဒီးယွၤအသးလၢအအိၣ်လၢနပူၤန့ၣ် တမၤတၢ်ဒံးဘၣ်. အဝဲအံၤတၢ်လၢပကဘၣ်သ့ၣ်ညါ, နမ့ၢ်အဲၣ်ဒိးမၢမၤတၢ်ခဲအံၤန့ၣ် မၤလၢာ်ဆိနကစၢ်နစပံးထံ, အဝဲအစပံးထံအသီကဟဲသပှၢ်ကတၢၢ်လီၤ. ဒီးအဂၤတမံၤန့ၣ် အဃိနဘၣ်က့ၤသံကွၢ်လီၤတက့ၢ် နသးမ့ၢ်ယစပံးထံလၢာ်လံဧါ. စပံးထံမ့ၢ်အိၣ်အံၤတစဲးတစဲးသ့ၣ်ညါ အဝဲတမၤတၢ်ဒံးဘၣ်. အဝဲအံၤနတၢ်ကူၣ်တၢ်ဆးနာ်က့မၤတၢ်သ့ကလီန့ၣ် တမ့ၢ် ဘၣ်ဆၣ်ကစၢ်ယွၤကမၤတၢ်အဂီၢ်န့ၣ် နစပံးထံကဘၣ်လၢာ်, ခံမံၤတမံၤ နစပံးထံအဒၢန့ၣ်ကဘၣ်မ့ၢ်အသီ, နစပံးထံအလီၢ်လံၤ နလဲၤဒိးလီၤစပံးထံအသီတန့ၢ်ဘၣ်. အဃိပဘၣ်သံကွၢ်လီၤပသး ယစပံးထံအလီၢ်လံၤလၢာ်လံဧါ, ဒီးယမ့ၢ်စပံးထံဒၢအသီကစီဒီဧါ. မ့ၢ်စံးဒ်န့ၣ်န့ၣ် မံၤယ့ၣ်ၡူးဝဲအံၤနကိးန့ၣ် မံၤယ့ၣ်ၡူးဒီးသးလၢအအိၣ်လၢပပူၤလၢသးအသီဝဲန့ၣ် မၤတၢ်တဘျီဃီလီၤ. မ့မ့ၢ်တၢ်လၢအကြၢးတၢ်လၢအလိၣ်လၢကစၢ်ယွၤအလၤကပီၤကဖျါအဂီၢ်န့ၣ် အဝဲကမၤတၢ်တဘျီဃီလီၤ. အဃိဒီးတနံၤညါအံၤ ပထံၣ်ဘၣ်ပှၤဆါ ပိာ်မုၣ်ဆါသွံၣ်လီၤ 12 နံၣ်တဂၤ ဘၣ်မနုၤအဃိလဲၣ်, ဖဲအကျိၣ်အစ့လၢာ်ဒီးအကသံၣ်သရၣ်လၢာ်လၢအဂီၢ်, လံာ်စီဆှံပာ်ဖျါဝဲဒ်န့ၣ်လီၤ. အစ့ဒီးလၢာ် ကသံၣ်သရၣ်ဒီးလၢာ်လံဒီး ဖဲန့ၣ်မးမၤတၢ် အဝဲန့ၣ်မ့ၢ်တၢ်မနုၤလဲၣ် အစပံးထံလၢာ်လံ. အဝဲတနံၤညါပစပံးထံမ့ၢ်တလၢာ်ဒံး မံၤဝဲအံၤတမၤတၢ်ဘၣ်. မံၤဝဲအံၤန့ၣ်အိၣ်လၢကမၤစၢၤပှၤ, ဘၣ်ဆၣ်ပကဘၣ်သ့ၣ်ညါလီၤပသးပတၢ်မ့ၢ်တၢ်လၢ မ့ၢ်ယစပံးထံလီၢ်လံၤအိၣ်ဒံးဧါ. တနံၤညါအံၤ ပတၢ်ကူၣ်တၢ်ဆးဖိတဆၢတမှဲ တဘၣ်ကစၢ်ယွၤအသး ပကဘၣ်ညိကွံာ်တၢ်ခဲလၢာ်လီၤ. အဃိဒီးတနံၤညါအံၤန့ၣ် ပှၤလၢအမၤစၢၤတၢ်ဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤဟ့ၣ်လီၤပှၤ တၢ်အၢၣ်လီၤဝဲအံၤန့ၣ် မ့ၢ်ဝဲဒၣ်တၢ်အၢၣ်လီၤဖးဒိၣ် နမ့ၢ်နၢ်ပၢၢ်ဝဲအံၤ တလိၣ်နပျံၤတၢ်နီတမံၤဘၣ်. ဒ်သိးကစၢ်ယွၤအလၤကပီၤကဖျါလၢ စီၤဒၤနံးယ့လးအဂီၢ်ဒီး ကဘၣ်လဲၤနုာ် ဘၣ်ပျးဝဲလၢခ့ယုၢ်ကပိာ်ပူၤဒ်ကအိၣ်သုး, အဃိပဝဲစ့ၢ်ကီး ပကဘၣ်လဲၤတၢ်လီၢ်ဖဲလဲၣ်ပတဲတဘၣ်ဘၣ် တလိၣ်ဘၣ် ကဘၣ်လဲၤလဲၤဒၣ်ဝဲဘၣ်ဆၣ် တၢ်မနုၤမးဘၣ်ပှၤတသ့ဘၣ်. အဂ့ၢ်ဒ်အံၤ, ပှၤလၢအကမၤစၢၤပှၤလီၤထူလီၤယိာ်အံၤ ကစၢ်ယွၤအတၢ်အၢၣ်လီၤ, တမ့ၢ်ပှၤကညီအတၢ်အၢၣ်လီၤ. ဒီးပှၤလၢအအၢၣ်လီၤတၢ်အဝဲအံၤန့ၣ် မ့ၢ်ဝဲဒၣ်ယွၤလၢအသ့တၢ်လၢာ်လီၤ. မတၤမးတြီအတၢ်အၢၣ်လီၤတန့ၢ်ဘၣ်. မ့ၢ်ဒၣ်လၢအဝဲအတၢ်ပျဲတပတီၢ်တပတီၢ် ပကဘၣ်လဲၤဒီးကွၢ်ဆၢၣ်မဲာ်တၢ်, အဃိတလိၣ်ပပျံၤတၢ်နီတမံၤဘၣ်, တလိၣ်ပဘၣ်ယိၣ်တၢ်နီတမံၤဘၣ်. ဘၣ်ဃးဒီးသးစီဆှံန့ၣ် လၢလံာ်စီဆှံပူၤန့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ်ဖိသ့ၣ်တဖၣ်လၢအမ့ၢ်ဝဲဒၣ် တၢ်ဒုၣ်ဒွဲၣ်သးစီဆှံ, တၢ်မၤသးအုးသးစီဆှံ, တၢ်မၤပှဲၤသးဒီးသးစီဆှံ. အဃိဒီးတနံၤညါအံၤ ပကဆိကမိၣ်ဝဲတၢ်ဂ့ၢ်ဖိဆံးဆံးဖိသ့ၣ်တဖၣ်အံၤလီၤ. ဘၣ်ဃးဒီးတၢ်ဒုၣ်ဒွဲၣ်သးစီဆှံန့ၣ် ပထံၣ်ဘၣ်ဖဲလူၤကၣ် 12 အဆၢဖိ 10 နီၤ. လံာ်လူၤကၣ်အဆၢဒိၣ် 12 အဆၢဖိ 10 ဒီးလၢလံာ်တၢ်သးခုကစီၣ်အဂၤအပူၤစ့ၢ်ကီးအိၣ်စ့ၢ်ကီးလီၤ. လူၤကၣ် 12 အဆၢဖိ 10 န့ၣ်တဲဝဲဒၣ်, ဒီးကယဲၢ်ပှၤလၢအကတိၤကမၣ်ပှၤကညီအဖိခွါအံၤတဂၤဂၤဒီး တၢ်ကမၤပူၤဖျဲးအီၤလီၤ. မ့မ့ၢ်ပှၤလၢအဒုၣ်ဒွဲၣ်သးစီဆှံန့ၣ် တၢ်တမၤပူၤဖျဲးဘၣ်အီၤဘၣ်. တၢ်ဒုၣ်ဒွဲၣ်သးစီဆှံန့ၣ်မ့ၢ်ဝဲဒၣ် ဘျၢထံဘၣ်ဆၣ်တတူၢ်လိာ်ကစၢ်ခရံာ်ဘၣ်. တနံၤညါအံၤ လံာ်စီဆှံအံၤန့ၣ်တဲဝဲဒၣ် ပှၤတဂၤဂၤမ့ၢ်အိၣ်လၢခရံာ်အပူၤမး တၢ်ခဲလၢာ်ကကဲထီၣ်အသီ, အနီၢ်ခိကဲထီၣ်အသီ, အနီၢ်သးကကဲထီၣ်အသီ, အသးသမူကကဲထီၣ်အသီ. နီၢ်ခိအလီၢ်လံၤန့ၣ် တၢ်အီၣ်တၢ်အီဒီးတၢ်မၤကမၣ်မုၣ်ကမၣ်ခွါအဂီၢ်, သးအလီၢ်လံၤန့ၣ် လံၣ်အီၣ်လီအီၣ်ဒၣ်ဒီးအၢဝဲသီဝဲ, သးသမူအလီၢ်လံၤန့ၣ် မၤသးဒ်သိးပှၤကွၢ်အီၤတအိၣ်. ဘၣ်ဆၣ်တုၤနအိၣ်လၢခရံာ်အပူၤဘီန့ၣ် နီၢ်ခိအသီလၢအမ့ၢ်ဝဲဒၣ်ယွၤအတၢ်လုၢ်ဟံၣ် တမ့ၢ်ပတၢ်လၢၤဘၣ်. တၢ်ဖဲပအဲၣ်ဒိးအီၣ်ပအီၣ်တသ့လၢၤဘၣ်, ကွၢ်ဖဲပအဲၣ်ဒိးမၤပမၤတသ့လၢၤဘၣ်. ပတၢၣ်ပီၣ်တၢၣ်ပီလီၤပသးဒ်သ့, ဘၣ်ဆၣ်ပကဘၣ်သံကွၢ်ဒၣ်ကစၢ်ယွၤသပှၢ်ကတၢၢ်လီၤ. ဒီးပသးအသီလၢအမ့ၢ်ဝဲဒၣ် သးအသီလၢအမ့ၢ်ဝဲဒၣ် သးလၢတၢ်ညၣ်အသးဝဲန့ၣ်န့ၣ် သးဝဲန့ၣ်အကိးညါပူၤန့ၣ် ယွၤအသးအိၣ်လၢကမၤစၢၤပှၤ. ဒီးပသးသမူန့ၣ် မၤက့ၤသးဒ်သိးသိလၢအဟဲက့ၤတုၤလၢပှၤကွၢ်အီၤအအိၣ်. အဝဲအံၤတၢ်အသီ, တတဲဝဲလၢနဘျၢထံအဃိ တၢ်ခဲလၢာ်ကဲထီၣ်တၢ်အသီဘၣ်. နနုာ်လီၤလၢခရံာ်ဖိအတၢ်ကရၢကရိပူၤအဃိ နကဲထီၣ်တၢ်အသီဘၣ်. နမ့ၢ်အိၣ်လၢခရံာ်အပူၤ. အဃိဒီးဧ့ၤဘြံၤအဆၢဒိၣ် 32 န့ၣ် မ့ၢ်နအိၣ်လၢယွၤအပူၤဧါ, နကဟးထီၣ်ဧါ, ပာ်သူၣ်ပာ်သး ပလီၢ်နသး အဝဲတဲဝဲဒၣ်. အဃိတနံၤညါအံၤ ပဘၣ်ပလီၢ်ပသးဒီးပဘၣ်သံကွၢ်လီၤပသးလၢ မ့ၢ်ယအိၣ်လၢခရံာ်အပူၤဧါ, မ့ၢ်ဒၣ်ယဘျၢထံလီၤ, ယကဲခရံာ်ဖိကရၢကရိလၢ်, ယအိၣ်ယမံၤအိၣ်လၢတၢ်အိၣ်ဖှိၣ်တခါတခါပူၤဧါ, မ့ၢ်စ့ၢ်ဒ်န့ၣ် ပတမ့ၢ်တၢ်အသီဘၣ်. အဃိတနံၤညါအံၤ တၢ်အဝဲအံၤ နဘျၢထံဒီးနအိၣ်လၢခရံာ်ဖိကရၢကရိအပူၤဘၣ်ဆၣ်ဒီး နမ့ၢ်တတူၢ်လိာ်ခရံာ်န့ၣ် အဝဲန့ၣ်မ့ၢ်ဝဲဒၣ်နဒုၣ်ဒွဲၣ်သးစီဆှံ. ပှၤဒ်အံၤန့ၣ် တမၤန့ၢ်ဝဲဒၣ်တၢ်ထူၣ်ဖျဲးလၢ ကစၢ်ယ့ၣ်ၡူးခရံာ်ဟ့ၣ်အီၤဘၣ်. မ့ၢ်ဒၣ်တၢ်အိၣ်မူလၢအခံး, ဒီးမ့ၢ်စ့ၢ်ကီးတၢ်အိၣ်မူလၢခရံာ်တပၢအီၤဘၣ်. အဃိဒီးတနံၤညါအံၤ ပဘၣ်သံကွၢ်လီၤပသး, ပမ့ၢ်တၢ်အိၣ်ဖှိၣ်ဖိတဂၤ, ခရံာ်တၢ်အိၣ်ဖှိၣ်ဖိတဂၤန့ၣ် မ့ၢ်ပဘျၢထံအဃိလီၤဧါ, မ့ၢ်ပအိၣ်လၢခရံာ်အပူၤအဃိဧါ, ဒီးတၢ်ခဲလၢာ်ကဲထီၣ်ဒီးပှၤအသီလံဧါ. ပသ့ၣ်ညါလီၤပသးသ့လီၤ. ပမ့ၢ်သ့ၣ်ညါလီၤပသးလၢယနီၢ်ခိတမ့ၢ်ယတၢ်လၢၤဘၣ်န့ၣ် ပတမူဒံးတၢ်ဘၣ်ပသးလၢၤဘၣ်. ပမ့ၢ်သ့ၣ်ညါလီၤပသးလၢယနီၢ်သးတမ့ၢ်ယတၢ်လၢၤဘၣ်န့ၣ် ယွၤအသးစီဆှံကမၤစၢၤပှၤ, တၢ်လၢပမၤအီၤတကဲ, ပဝံသးစူၤတၢ်တကဲ အဝဲကမၤစၢၤပှၤ, ပကွၢ်ပှၤတလိၤ အဝဲကမၤစၢၤပှၤ, ပအဲၣ်ဒိးဆၢဃာ်ပှၤတၢ်ကမၤပပျၢ်တကဲ အဝဲကမၤစၢၤပှၤ, အဝဲကမၤစၢၤပှၤ, သးအသီန့ၣ်မၤစၢၤပှၤသပှၢ်ကတၢၢ်လီၤ. မ့တမ့ၢ်ဒ်န့ၣ်ဒီး ပသးကမၤဒ်လဲၣ်. ဒီးလၢသးအလီၢ်လံၤနီၢ်ခိအလီၢ်လံၤ ပသးကက့ၤလၢမူခိၣ်ဘီမုၢ်ဒ်လဲၣ်, မတၤမးတတူၢ်လိာ်ပှၤဘၣ်. အဃိဒီးတနံၤညါအံၤ တၢ်ဒုၣ်ဒွဲၣ်သးစီဆှံ, တၢ်ဒုၣ်ဒွဲၣ်ဝဲဒၣ်ယွၤအသးဝဲအံၤန့ၣ် မ့ၢ်ဝဲဒၣ်ပှၤလၢအဘျၢထံဒီးကဲထီၣ်ခရံာ်ဖိဘၣ်ဆၣ် တအၢၣ်လီၤတူၢ်လိာ်ခရံာ်လၢအတၢ်အိၣ်မူအပူၤ. အဝဲန့ၣ်ပကဘၣ်သ့ၣ်ညါ. အဃိဒီးတၢ်အိၣ်မူဒ်သိးအံၤ တမၤန့ၢ်တၢ်ထူၣ်ဖျဲးဘၣ်, တမၤန့ၢ်တၢ်အုၣ်က့ၤခီၣ်က့ၤဘၣ်. ခံခါတခါ, တၢ်မၤသးအုးယွၤအသးစီဆှံဒီး, တၢ်မၤသးအုးယွၤအသးစီဆှံဒီး ပကထံၣ်ဘၣ်ဖဲအ့းဖ့းစူးအဆၢဒိၣ် 4 အဆၢဖိ 30, 31, အ့းဖ့းစူးအဆၢဒိၣ် 4 အဆၢဖိ 30, 31 န့ၣ် ပာ်ဖျါဝဲဒၣ်ဒီး, ဒီးသုတဒုးသးအုးယွၤအသးစီဆှံတဂ့ၤ. လၢအဝဲဒၣ်န့ၣ် သုဘၣ်တၢ်ဃံးဃာ်သုတုၤတၢ်ပှ့ၤက့ၤအမုၢ်တနံၤ. တနံၤညါအံၤ ကစၢ်ယ့ၣ်ၡူးခရံာ်ဟဲလီၤခံဘျီတဘျီဒီးကက့ၤကိးက့ၤပှၤန့ၣ် တမ့ၢ်လၢပဘျၢထံအဃိဒီးပက့ၤဘၣ်ဘၣ်. မ့ၢ်ဒၣ်လၢတၢ်ဃံးဃာ်ပှၤလၢသးစီဆှံဝဲအံၤအဃိလီၤ. အဃိဒီး အလီၢ်အိၣ်လၢပတဘၣ်ဒုးသးအုးအီၤဘၣ်. အဝဲအကစၢ်ဒၣ်ဝဲကဘၣ်တဲဝဲဒၣ်လၢ မ့ၢ်ယဖိခွါတဂၤအံၤန့ၣ် အဝဲတမၤသးအုးယၤဘၣ်, မၤသးခုယၤ. အဃိဒီးတၢ်မၤသးအုးသးစီဆှံန့ၣ် မ့ၢ်တၢ်မနုၤလဲၣ်န့ၣ် ဖဲတဲဝဲဒၣ် ကယဲၢ်တၢ်အခၣ်, တၢ်သးဒိၣ်, တၢ်သးဟ့, တၢ်ကလးတၢ်, တနီၤနီၤ ဘါယွၤဘါယွၤ ဂီၤခီဝံၤဒီးကလးတၢ်လီၤ, ဘါယွၤဝံၤစးထီၣ်ကလးတၢ်လီၤ. အဆင်တပြေဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်မူလၢ ဟံၣ်ဖိဃီဖိတနီၤနီၤန့ၣ် တုၤဒၣ်လဲာ်အဖိယဲတဲအီၤလၢ အန့ၣ်တၢ်မနုၤလဲၣ်, ပှၤလၢအတဲကစၢ်ယွၤအဂ့ၢ်မး လီၤပျံၤပသ့ၣ်ယွၤန့ၣ်, လီၤပျံၤဒီး ပသးကမၤဒ်လဲၣ်. တနံၤညါအံၤ ပမၤကစၢ်ယွၤအတၢ်မၤန့ၣ် ပဖိသ့ၣ်တဖၣ်ကွၢ်ပှၤန့ၣ် ကဘၣ်ဟံးထီၣ်တၢ်မၤဝဲအံၤ ပကဘၣ်မ့ၢ်ဒ်နံၤမးနီၤ. တၢ်မၤဝဲအံၤန့ၣ် ပဖိကွၢ်ပှၤ ပတအဲၣ်ဒိးမၤ, မၤကစၢ်ယွၤအတၢ်မၤ ယတမၤဘၣ်. တၢ်သးပှၤမၤတၢ်သးခုကစီၣ်အါဂၤအဖိလံၤကတိၤတၢ်ဒ်န့ၣ် ပနၢ်ဟူဘူးမးနီၤ. တၢ်သးခုကစီၣ်ပတမၤဘၣ်, ပကွၢ်လီၤပမိၢ်မၤ ပသးဆူၣ်လံ, ပကွၢ်လီၤပပၢ်မၤ ပသးဆူၣ်လံ. မ်သုတမ့ၢ်တၢ်ဒ်အံၤတဂ့ၤ. မ့မ့ၢ်ဒ်န့ၣ် ခရံာ်အလၤကပီၤသးကလဲၤဖျါဒ်လဲၣ်နီၤ. အဃိဒီးတနံၤညါအံၤ အဝဲအံၤန့ၣ်မ့ၢ်ဒၣ်တၢ်မၤသးအုးသးစီဆှံသ့ၣ်တဖၣ်နီၤ. တၢ်သးဟ့နီၤ, တၢ်ကလၤတၢ်, တၢ်ဒုၣ်ဒွဲၣ်တၢ်, ဒီးကယဲၢ်တၢ်အၢသီခဲလၢာ်န့ၣ် ကွံာ်တ့ၢ်ကွံာ်, ဒီးလၢပဂံၢ်ပဘါဒီးပကွံာ်တ့ၢ်တသ့ဘၣ်. မၤသး ယွၤအသးဝဲအံၤန့ၣ် အိၣ်လၢအပူၤလၢကမၤစၢၤပှၤဒ်သိး ပကွံာ်တ့ၢ်ကွံာ်အီၤကန့ၢ်အဂီၢ်လီၤ. အဃိဒီးတနံၤညါအံၤ တၢ်မၤသးအုးသးစီဆှံအီၤန့ၣ် တဘၣ်ဃးလၢတၢ်အုၣ်က့ၤခီၣ်က့ၤဘၣ်. တၢ်အုၣ်က့ၤခီၣ်က့ၤပမၤန့ၢ်ဘၣ်ဆၣ် တၢ်ဆိၣ်ဂ့ၤတန့ၢ်ဘၣ်, ဒီးယွၤအလၤကပီၤတဖျါလၢပတၢ်အိၣ်မူအပူၤဘၣ်. မ့မ့ၢ်သၢခါတခါဒ် မ့ၢ်ဝဲဒၣ် တၢ်မၤပှဲၤပသးလၢသးစီဆှံ, တၢ်မၤပှဲၤပသးလၢသးစီဆှံန့ၣ်မ့ၢ်ဒၣ် တၢ်ညိကွံာ်ပသးလီၢ်လံၤဖိလီၤနီၤ. အဃိဒီးတနံၤညါအံၤ ပညိကွံာ်ပသးလီၢ်လံၤဝံၤဘၣ်ဆၣ်သနာ်က့ ပကဘၣ်မၤပှဲၤက့ၤအီၤလၢသးစီဆှံမးနီၤ. ပမ့ၢ်တမၤပှဲၤအီၤဒ်န့ၣ် အဝဲသးအလီၢ်လံၤကဲက့ၤအီၤဒီး 7 ဆးဝဲန့ၣ် ကနးန့ၢ်အီၤဒီးအလီၢ်နီၤ. အဃိဒီးတၢ်မၤပှဲၤလၢသးစီဆှံန့ၣ် ပထံၣ်ဘၣ်အီၤဖဲလံာ်စီဆှံအဆၢဖိလၢ အ့းဖ့းစူးအဆၢဒိၣ် 5 အဆၢဖိ 18 ဖဲန့ၣ်နီၤ. ဘၣ်သးပကဖးတုၤလၢ 21 ဖိတစဲး တဲဝဲဒၣ် အ့းဖ့းစူးအဆၢဒိၣ် 5 အဆၢဖိ 18 တုၤလၢ 21 န့ၣ် တဲဝဲဒၣ်, ဒီးအီမုာ်သုသးလၢစပံးထံတဂ့ၤ, လၢအဝဲန့ၣ်အပူၤန့ၣ် မ့ၢ်တၢ်လုၢ်ကိလုၢ်ကပၤလီၤ. မ့မ့ၢ်အိၣ်လၢပှဲၤဒီးသးန့ၣ်တက့ၢ်. ကစၢ်ယွၤသးအိၣ်ဝဲဒၣ်လၢပကအိၣ်လၢပှဲၤဒီးသး, ဒီးတၢ်အိၣ်လၢပှဲၤလိာ်ဒီးသးအလက္ခဏာသ့ၣ်တဖၣ်န့ၣ် ပထံၣ်ဘၣ်တဲလၢ ကတိၤလိာ်သးလၢထါစံးထီၣ်ပတြၢၤ, ဒီးတၢ်သးဝံၣ်, ဒီးတၢ်ဘါဘၣ်ဃးဒီးသးန့ၣ်, ဒီးအုၣ်ထီၣ်ဒီးစံးထီၣ်ပတြၢၤယွၤလၢသူၣ်က့ၣ်သးလဲတက့ၢ်. စံးထီၣ်ပတြၢၤပၢ်ယွၤအဘျုးအဖှိၣ်တဘိယူၢ်ဃီလၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ပာ်လီၤလိာ်သုသးသကိးသကိးလၢသုဖီလာ် လၢတၢ်ပျံၤခရံာ်အပူၤန့ၣ်တက့ၢ်. တမ့ၢ်လၢပပျံၤပှၤတဂၤအဃိဒီးပဆီၣ်လီၤပသးဘၣ်. ကဘၣ်မ့ၢ်ဒၣ်ဝဲလၢပပျံၤခရံာ် ဒီးပနၢ်ပၢၢ်ခရံာ်အတၢ်အဲၣ်ပှၤအဃိဒီး ပဆီၣ်လီၤပသးဝဲအံၤန့ၣ်မ့ၢ်ဝဲဒၣ် တၢ်မၤပှဲၤပသးလၢသးစီဆှံဒီးတၢ်မၤပှဲၤပသးလၢသးစီဆှံန့ၣ် ပကထံၣ်ဘၣ်ဝဲဒၣ်လၢတၢ်ဂ့ၢ်ကီအပူၤန့ၣ် ပစံးထီၣ်ပတြၢၤကစၢ်ယွၤကဲဝဲလီၤ. တၢ်စံးထီၣ်ပတြၢၤဝဲအံၤန့ၣ် တမ့ၢ်ပစံးထီၣ်ပတြၢၤလၢပဂံၢ်ပဘါဘၣ်နီၤ. သးလၢအအိၣ်လၢပပူၤလၢအမၤစၢၤပှၤကိးဂၤဝဲ ဒုးသးခုပှၤနီၤ, ဒုးသးခုပှၤဒီးလၢတၢ်ကီတၢ်ခဲအပူၤန့ၣ် ပစံးထီၣ်ပတြၢၤတၢ်ကဲလီၤ. အဃိဒီးတနံၤညါအံၤ ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်အံၤ ကစၢ်ယွၤမၤဂ့ၤတၢ်အၢၣ်လီၤလၢယကဃ့န့ၢ်ပှၤမၤစၢၤတၢ်လၢပၢ်အအိၣ် လၢအကအိၣ်ဒီးသုလီၤထူလီၤယိာ်ဝဲအံၤန့ၣ် မ့ၢ်ပလဲၤပာ်အီၤဖဲလဲၣ်. မ့ၢ်ပတမၢအပၢပှၤဒၣ်ဟီဧါ, မ့တမ့ၢ်ဘၣ်ဖုးဒီး ပဝဲသ့ၣ်ကိးဂၤ ပမၢအပၢပှၤနာ်က့ဒီး ပပၢက့ၤအီၤဒၣ်ဟီဧါ. အဃိတနံၤညါအံၤ ပကဘၣ်ဆိကမိၣ်က့ၤပတၢ်အိၣ်မူလီၤတံၢ်လီၤဆဲး. အဃိဒီးတနံၤညါအံၤ ပတမ့ၢ်ပှၤနါစံးနါစိၤသ့ၣ်တဖၣ်လၢကဘၣ်ဟးကူကစွါဒ်သိးပှၤအံၤတဃၣ်ဖိလၢတသ့ၣ်ညါကစၢ်ခရံာ်ဘၣ်. ပဝဲသ့ၣ်န့ၣ် တၢ်အၢၣ်လီၤအီလီၤအိၣ်ဒီးပှၤလၢလၢပှဲၤပှဲၤလံ တလိၣ်ပပျံၤတၢ်နီတၢ်ဘၣ်လဲၤလဲၤလီၤ. အဃိဒီးတနံၤညါအံၤတၢ်ကတိၤလၢခံဝဲဒီးတဲလီၤ သးစီဆှံန့ၣ်မ့ၢ်ဝဲဒၣ်သးလၢပမ့ၢ်ကွၢ်လၢဝံယၡါယၤ 11 အဆၢဖိ 2 န့ၣ် တဲဝဲဒၣ်တၢတဘီန့ၣ် သးလၢအကုၢ်တၢ်သ့ အခီပညီ နလဲၤတၢ်လီၢ်တၢ်လီၢ်တတီၤန့ၣ် ဂဲၤအိၣ်လံကသံကွၢ်နၤလီၤ. ကသံကွၢ်နၤလီၤ တလိၣ်လၢနကတဲာ်ကတီၤဃာ်တၢ်ကတိၤလၢနကဘၣ်ကတိၤဘၣ်. အဝဲအံၤန့ၣ် ယလဲၤခီဖျိဘၣ်ထီဘိလီၤ. အဝဲသ့ၣ်ကိးဂၤသံကွၢ်ပှၤကဒဲကဂီၤ အတၢ်ကတိၤန့ၣ် အစၢပာ်ဃုာ်လံ ကစၢ်ယွၤကတဲာ်ကတီၤဒ်န့ၣ်လီၤ. တလိၣ်ပကဘၣ်လံၣ်အီၤလီၤတၢ် တလိၣ်လၢပကထွဲဒီးတၢ်ကတိၤဘၣ်. ဘၣ်မနုၤတၢ်ကူၣ်သ့လၢသးဝဲအံၤန့ၣ် တဲလီၤသးဧၢ မၤစၢၤယၤန့ၣ် အဝဲကမၤစၢၤပှၤလီၤ. ဟ့ၣ်ဝဲတၢ်ကူၣ်သ့ဟဲလၢထါလီၤ. ပှၤလၢအကသံကွၢ်ပှၤန့ၣ် ကွၢ်လီၤပမဲာ်ဒီးသံကွၢ်ပှၤတဂၤန့ၣ် အတၢ်သံကွၢ်အပူၤန့ၣ်န့ၣ် အဖျ့ၣ်လၢအသးလီဝဲပာ်ဖဲန့ၣ် နအၢၣ်လီၤလီၤယူၢ်ဒီး နထူၣ်ဖျဲးလီၤ. ညီညီဖိလီၤ. အဝဲယွၤအသးမၤတၢ်နီၤ. ခံမံၤတမံၤန့ၣ် သးဆး တၢ်လၢတၢ်သးဆးန့ၣ် တဘၣ်ဃးဒီးပသးပှၢ်ဘၣ်နီၤ. သးပှၢ်ဒီးသးတဆးနီၤနီၤန့ၣ် အသးဖိဆးဆးနာ်က့ အသးဆးတၢ်လီၤနီၤ. တၢ်သးဆးတခါအံၤ မ့တမ့ၢ်လၢယွၤအသးပၢပၢဘၣ်န့ၣ် ပမၤတသ့စ့ၢ်ကီးဘၣ်နီၤ. တၢ်ကူၣ်လိာ်တၢ် တၢ်ကူၣ်လိာ်တၢ် တုၤတၢ်ကတိၤ ပှၤသံကွၢ်ပှၤဘီန့ၣ် တၢ်လၢပကဘၣ်စံးဆၢလံာ်စီဆှံအဆၢသ့ၣ်တဖၣ်န့ၣ် အဝဲ အဝဲကဒုးဟဲထီၣ်ဝဲလီၤ. ဘၣ်ဆၣ်ဖဲနတကွၢ်ဆၢၣ်မဲာ်ဒံးတၢ်အခါ နမ့ၢ်တရူးဂၤလံာ်စီဆှံန့ၣ် နသးကဟဲထီၣ်လၢတၢ်လီၢ်ဖျၢၣ်တတီၤလဲၣ်. အဃိန့ၣ် ပကဘၣ်ပာ်ဖှိၣ်ဘၣ်ကစၢ်ယွၤကလုၢ်ကထါလၢပသးကံၢ်ပူၤ, ဒ်သိးပသုတမၤကမၣ်ဘၣ်ကစၢ်ယွၤတဂ့ၤအဂီၢ်န့ၣ် ဖဲပဘၣ်ဘျုးဘၣ်ဆိၣ်ဂ့ၤအခါန့ၣ် ပာ်ဖှိၣ်ဃာ် ပာ်ဖှိၣ်ဃာ် ပာ်ဖှိၣ်ဃာ်, ဖဲတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ် တၢ်သ့ၣ်တဖၣ်အံၤ ကဟဲထီၣ်ဝဲဒၣ်အကွဲးကၠၢ်ကၠၢ်အဂီၢ်န့ၣ် ကစၢ်ယွၤကထုးထီၣ်က့ၤန့ၢ်ပှၤ ကဂံၢ်ထီၣ်က့ၤန့ၢ်ပှၤ. အဃိဒီး ပတဲပဖိပလံၤသ့ၣ်တဖၣ် ဖးဖးဖးန့ၣ်တမ့ၢ်လၢတၢ်ခါန့ၣ်ဘၣ်. နတဖးတၢ်နီတမံၤ တၢ်မနုၤသးကဟဲထီၣ်လဲၣ်, ကဟဲထီၣ်ဒၣ်တၢ်ဆိၣ်တၢ်ထု တၢ်လံၣ်အီၣ်လီအီၣ် တၢ်သူၣ်က့ၣ်သးကါတမ့ၢ်, ဘၣ်ဆၣ်တုၤနထၢနုာ်ဂၤ ကစၢ်ယွၤကလုၢ်ကထါန့ၣ်ကဟဲထီၣ်ဝဲ. ဒီးအသီတခါန့ၣ် ပထံၣ်တဲတၢ်အစိကမီၤ, ဒ်သိးပှၤသ့ၣ်တဖၣ်ကထံၣ်ဘၣ်ဝဲဒၣ်တၢ်လီၤလးအဂီၢ်, ပှၤတဖၣ်ကထံၣ်ဘၣ်တၢ်လီၤလးအဂီၢ်န့ၣ် တနံၤညါအံၤ မ့တမ့ၢ်လၢသးအစိကမီၤမၤတၢ်န့ၣ် တသ့ဘၣ်. ကဘၣ်မ့ၢ်ဒၣ်သးအစိကမီၤမၤစၢၤဘၣ်လီၤ. ဒီးလၢတၢ်သ့ၣ်ညါ, တၢ်သ့ၣ်ညါလီၤလီၤဆီဆီ အဝဲအံၤစ့ၢ်ကီး မ့ၢ်ဝဲဒၣ်ယွၤအသးဒီးတၢ်ပျံၤယွၤ, တၢ်ပျံၤယွၤ, တၢ်ပျံၤယွၤအသးန့ၣ် မ့ၢ်ဝဲဒၣ်တၢ်ဟးဆှဲးတၢ်အၢလီၤ. သးစီဆှံမ့ၢ်တမၤစၢၤပှၤန့ၣ် ပဟးဆှဲးတၢ်အၢတန့ၢ်နီတဂၤဘၣ်. ပအဲၣ်ဒိးမုာ်ဒၣ်လၢတၢ်အၢတပူၤလီၤ. ပသ့ၣ်ညါတဂ့ၤဘၣ်, ဘၣ်ဆၣ်ပအဲၣ်ဒိးမၤလီၤပသး တုၤယွၤသးစီဆှံမၤစၢၤပှၤန့ၣ် တၢ်ပျံၤယွၤဒီးဟးဆှဲးတၢ်အၢန့ၣ် အဝဲပိာ်ထီၣ်ဝဲဒၣ်အခံလီၤ. အဃိဒီးတနံၤညါအံၤ ပမ့မ့ၢ်ပှၤလၢအဒုၣ်ဒွဲၣ်သးစီဆှံဒီး တမ့ၢ်လၢပကမၤန့ၢ်တၢ်ထူၣ်ဖျဲးဘၣ်. ပမ့မ့ၢ်ပှၤလၢအမၤသးအုးသးစီဆှံဒီး တၢ်အုၣ်က့ၤခီၣ်က့ၤပမၤန့ၢ်ဘၣ်ဆၣ် ပသးခုလၢတၢ်ကီတၢ်ခဲအဆၢကတီၢ်တကဲဘၣ်. ပမ့မ့ၢ်ပှၤလၢအလၢပှဲၤဒီးသးစီဆှံန့ၣ် တၢ်ကွၢ်ဆၢၣ်မဲာ်ကအိၣ်ဒၣ်ဝဲဒ်လဲၣ်, ပကမ့ၢ်ပှၤသ့ၣ်တဖၣ်လၢ စံးဘျုးယွၤလၢပတၢ်အိၣ်မူအပူၤကိးဆၢကတီၢ်ဒဲးန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးကစၢ်ယွၤကလုၢ်ကထါ တၢ်မ့ၢ်တၢ်လၢမုၢ်ဂီၤနၣ်ရံၣ် ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးလၢအမူထွဲန့ၣ်တက့ၢ်. တၢ်ဘျုးဒိၣ်မး.